နွံဃၢဒီး, ဘၣ်ယိၤကဘီယူၤခဲအါ ခးတၢ်, အီၣ်တၢ်လၢ, ကဘီယူၤ, ညၣ်လုၢ်နီၢ်တၢၤလံ စံၣ်ကဘီယူၤ, ညၣ်လုၢ်နီၢ်တၢၤအံၤ ဒီးပှၤစုဖုပာ်ဒီးဖုသးခံဂၤဝဲဒၣ်, ပှၤစုဖုဒုးပာ်မးခံဂၤသၢဂၤန့ၣ်, ကဆံးစှၤမုၢ်, ပှၤဝံထံဖိမး, တဘိတၢ်အီၣ်တုၤလံ မၤကၠီ လီၤဘဲကီး, လၢသုးခိၣ်ခံဂၤမး သုးခိၣ်န့ၣ်ခံဂၤန့ၣ် ဒီးသုးခိၣ်အါမးဒ်တဂၤသဲး, သုးခိၣ်ဒၣ်မၤလၢလၢဖုလံလီၤခံဒီး, ယဘၣ်က့ၤကွၢ်ပှၤ